ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသုဒီးတၢ်ကစီၣ်လၢအဲၣ်ဒိးဒုးနၢ်ဟူသုန့ၣ် အဝဲဘၣ်ဃးဒီးလၢသုးက့ယဲၢ်တလါတီၢ်ပူၤတၢ်ဒုးကစီၣ် အဝဲသ့ၣ်ပာ်ဖျါထီၣ်ဝဲနီၢ် အဝဲဘၣ်ဃးဒီးလၢ ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်မၤထီဒါပှၤဂ့ၢ်ဝီခွဲးယာ်သ့ၣ်တဖၣ်န့ၣ်လီၤ. ဒီးလၢ ဒုၣ်ဒါသုးမီၤစိရိၤအဝဲသ့ၣ် တၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်န့ၣ်လီၤ. BGF ဒီးပယီၤသ့ၣ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲနီၢ် အဃိန့ၣ် ပကတဲပၠးသု ဒ်တၢ်ကစီၣ်ပာ်ဖျါဝဲအသိးန့ၣ်လီၤ. ဒီးအဝဲပကလဲၤကဒီးလၢအဂၤတခါ ဘၣ်ဃးဒီးလၢ KNU အဝဲသ့ၣ်ထုးထီၣ်ပာ်ဖျါဝဲဒၣ် statement တဘ့ၣ်နီၢ် လၢအဝဲသ့ၣ်ထီဒါဝဲဒၣ်နီၢ် လၢတဲဝဲဒၣ်လၢတၢ်ဘၣ်ထွဲဘၣ်ဃးတအိၣ်ဘၣ်လၢမူတူစ့ဖိ မ့ၢ်ဂ့ၤ Roger Khin မ့ၢ်ဂ့ၤ အဝဲဆွ့ၤမီမ့ၢ်ဂ့ၤ တၢ်လဲၤထံၣ်လိာ်သးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၢ် အဝဲပအဲၣ်ဒိးတဲပၠးကဒီးသု အဲၣ်ဒိးပဲာ်ထံနီၤဖးတၢ်ဂ့ၢ်သ့ၣ်တဖၣ်န့ၣ်လီၤ. ခဲအံၤပကလဲၤဝဲဒၣ်တၢ်ကစီၣ်တၢတခါလၢဘၣ်ဃးဒီးမုၢ်တြီၢ်ကီၢ်ရ့ၣ် အဝဲဘၣ်ဃးဒီးလါစဲးပထ့ဘၢၣ်တလါတီၢ်ပူၤန့ၣ်ဒီး တၢ်ဒုးတၢ်ယၤကဲထီၣ်ဝဲဒၣ် ဒီးတၢ်ဒုၣ်ဒါတၢ်သံတၢ်ပှၢ် ဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. တဲဝဲဒၣ်နီၢ် အဝဲပာ်လီၤဝဲဒၣ်တယံာ်ဘၣ်နီၢ် ပာ်လီၤဝဲဒၣ်ဖဲလၢ လါအီးကထိဘၢၣ် 3 သီနီၢ် ပူၤကွံာ် 3 နၣ်ရံၣ်ဒံးလီၤ. တဲဝဲဒၣ်ဒ်နီၢ် ဒ်သိးဒီးကမျၢၢ်ထံဖိကီၢ်ဖိကသ့ၣ်ညါဝဲဘၣ်ဝဲအဂီၢ်န့ၣ်နီၢ် လါအီးကထိဘၢၣ် 1 သီဒီးတုၤလၢအသီ 30 2023 အဝဲဒၣ်ဘၣ်ဃးဒီးလၢ ဒီတလါတီၢ်ပူၤန့ၣ်ဒီး တၢ်ဒုးကစီၣ်ဒီးအဝဲပယီၤသုးကီၣ်ကးအဝဲတကပၤနီၢ် တၢ်မၤအၢမၤသီ တၢ်မၤသံမၤဝီဒီးတၢ်မၤထီဒါဝဲဒၣ်ဘၣ်ဃးဒီးလၢ ထံဖိကီၢ်ဖိကမျၢၢ်ပှၤဂ့ၢ်ဝီခွဲးယာ် လၢကီၢ်သူလ့ၤတၢ်ပၢ ဟီၣ်ကဝီၤလၢအမ့ၢ်ဝဲဒၣ်အဝဲမုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ်အပူၤ အဝဲ အပူၤသ့ၣ်တဖၣ်မ့ၢ်နီၢ် အဂ့ၢ်န့ၣ်နီၢ် အဝဲမုၢ်တြီၢ်သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါ ထုးထီၣ်ဘိးဘၣ်ပာ်ဖျါဝဲဒၣ်န့ၣ်လီၤ. အဝဲတၢ်ကစီၣ်န့ၣ်ဟံးထီၣ်ဝဲဒၣ်လၢမုၢ်တြီၢ် news အတၢ်ကစီၣ်ပာ်လီၤဝဲဒၣ်နီၢ် ဆဲးတဲကဒီးဝဲဒၣ်ဒ်နီၢ် အဝဲဘၣ်ဃးဒီးမုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤပူၤ အဝဲတၢ်ဒုးလၢအကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပယီၤသုးကီၣ်ကးဒီးအဝဲ အပှၤအကုၢ် လၢအမ့ၢ်ဝဲဒၣ်သုးခိးကီၢ်ဆၢ BGF တဖၣ်အဘၢၣ်စၢၤခဲလၢာ်န့ၣ်ဒီး လါစဲးပထ့ဘၢၣ်တလါတီၢ်ပူၤန့ၣ် ကဲထီၣ်ဝဲဒၣ် 84 ဘျီ ဒီးလၢတၢ်ဒုးကဲထီၣ်ဝဲဒၣ် ဒ်သိးအံၤအဖီခိၣ်န့ၣ်ဒီး ပယီၤသုးကီၣ်ကး ဒီး BGF သ့ၣ်တဖၣ်န့ၣ် သံဝဲဒၣ်န့ၣ်ဒီး 39 ဂၤ, ဘၣ်ဒိဝဲဒၣ် 46 ဂၤနီၢ်, အဝဲသ့ၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ပယီၤသုးကီၣ်ကးအပှၤဘၣ်ဒိအကျါပၣ်ဃုာ်ဝဲဒၣ်ဒီးအဝဲသုးခိၣ်စိခံဂၤနီၢ်, ဒ်န့ၣ်အသိး အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်ယဲၢ်သိၣ်ဒူတဖၣ် မၤဟးဂီၤကွံာ်ဝဲဒၣ်ပယီၤသုးကီၣ်ကးအဝဲသ့ၣ်အတၢ်သူၣ်ထီၣ်တဖျၢၣ်နီၢ်, ဒီးဖဲလၢလါစဲးပထ့ဘၢၣ်တလါတီၢ်ပူၤန့ၣ်ဒီး တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပယီၤသုးကီၣ်ကးဒီး BGF သ့ၣ်တဖၣ်အဘၢၣ်စၢၤအဖီခိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဘၣ်ဟ့ၣ်လီၤကွံာ်ဝဲဒၣ်သးသမူလၢထံကီၢ်ဒီးပှၤကလုာ်အဂီၢ်ယဲၢ်ဂၤနီၢ် ဘၣ်ဒိဝဲဒၣ် 13 ဂၤအဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ပယီၤသုးကီၣ်ကးတဖုအံၤနီၢ် အဝဲသ့ၣ်ခး အဝဲသ့ၣ်န့ၣ်ဒီး ခးသံဝဲဒၣ် ပှၤဖၣ်ပူၣ်ဝ့ၢ်ပူၤသဝီဖိတဂၤဒီး အဝဲသ့ၣ်ခးလီၤဝဲဒၣ်ကျိဖးဒိၣ်ဆူ သဝီပူၤအဃိနီၢ် ဘၣ်သံဝဲဒၣ် အဝဲသွၣ်ခိၣ်လိၤအဝဲသဝီဖိတဂၤန့ၣ်လီၤ. တၢ်ဒုးကဲထီၣ်လၢခံခီခံပၤလၢအဘၢၣ်စၢၤဒ်အဖီခိၣ် အဝဲပယီၤသုးကီၣ်ကး ခးလီၤဝဲဒၣ်ကျိဖးဒိၣ်ဆူ အဝဲ လီၢ်ကဝီၤဒူသဝီအပူၤ အဝဲထံဖိကီၢ်ဖိကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲခဲလၢာ်န့ၣ် အိၣ်ဝဲဒၣ်အဖျၢၣ် 20 ဖဲလၢလါစဲးပထ့ဘၢၣ် ဒီတလါတီၢ်ပူၤ အဝဲပယီၤသုးကီၣ်ကး အဝဲသ့ၣ်ဟဲခးလီၤဝဲဒၣ်လၢကဘီယူၤဒီးတ့ၢ်လီၤဝဲဒၣ်မ့ၣ်ပိၢ်ခဲလၢာ်န့ၣ် အိၣ်ဝဲဒၣ် 10 ဘျီ, တ့ၢ်ဒီးမ့ၣ်ပိၢ်လၢအတယၢၢ်ဃၢဝဲဒၣ် အပီးန့ၣ်ဒီး 500, အပီး 500 န့ၣ်ဒီး အဝဲအဃၢဝဲဒၣ်ကံလိ 250 နီၤ လၢမ့ၢ်ဝဲဒၣ် အဝဲ cluster မ့ၣ်ပိၢ် 23 ဖျၢၣ်န့ၣ်လီၤ. အဝဲပယီၤသုးကီၣ်ကး အဝဲကဘီယူၤဒုးသုး Jet Fighter နီၤ ဟဲတ့ၢ်လီၤဝဲဒၣ်မ့ၣ်ပိၢ်ဒိၣ်ဒီး အဝဲသ့ၣ်ဟဲခးလီၤဃုာ်စ့ၢ်ကီးဝဲဒၣ် Oligar နီၤ စဲးလးသၢဘျီ လၢတၢ်လီၢ်ဃုတီၤဖဲလၢအဝဲလူၢ်သီကီၢ်ဆၣ် ဒီးဒွဲၣ်လိကီၢ်ဆၣ်ဟီၣ်ကဝီၤပူၤ လၢမ့ၢ်ဒၣ် ကီးရိဘီထၣ်သဝီ, သ့ၣ်သူခံသဝီ, အဝဲဒ့ၣ်ပနိဟီၣ်ကဝီၤပူၤ, တၢ်ခဲဒၢဟီၣ်ကဝီၤ, ဂဲၤယုၢ်ဒၢဟီၣ်ကဝီၤ, ဒီးအဝဲ ထံဂီၤထၣ်သဝီပူၤသ့ၣ်တဖၣ်န့ၣ်လီၤ. အဝဲပယီၤသုးကီၣ်ကးဟဲခးလီၤတၢ်ဒီးတ့ၢ်လီၤမ့ၣ်ပိၢ်အဃိနီၤ အဝဲဘၣ်သံဝဲဒၣ်ကၠိဖိလၢအသးနံၣ်အိၣ်ဝဲဒၣ် 15 နံၣ်အဖီလာ်န့ၣ်ဒီးသၢဂၤ ဒီးကၠိကမံးတံာ်တဂၤ, ဒီးဘၣ်ဒိဃုာ်စ့ၢ်ကီးဝဲဒၣ်ဒီးကၠိဖိယဲၢ်ဂၤဒီးကၠိသရၣ်မုၣ်တဂၤဒီး အဝဲသဝီဖိခံဂၤန့ၣ်လီၤ. ဒီးလၢန့ၣ်အမဲာ်ညါဘၣ်ဟးဂီၤစ့ၢ်ကီးဝဲဒၣ်ဘၣ်ဃးဒီးတၢ်ဘၣ်ယိၣ်သရိာ်တဖျၢၣ်, တၢ်ထုကဖၣ်အဒၢးတဖျၢၣ်, တၢ်သိၣ်လိကၠိတဖျၢၣ်, သဝီဖိအဒၢးန့ၣ်ဒီး 12 ဖျၢၣ်, ဒီးဘၣ်သံဃုာ်စ့ၢ်ကီးဝဲဒၣ် သဝီဖိအဆၣ်ဖိကီၢ်ဖိလၢမ့ၢ်ဝဲဒၣ်ထိၣ်သၢဒုဒီးမဲာ်တဲးလဲးခံဒုန့ၣ်လီၤ. ဒုၣ်ဒါသုးမီၤစိရိၤတၢ်ဖံးတၢ်မၤဒု ဒုးသုသ့ၣ်ညါတ့ၢ်အသိးလီၤ. မ့ၢ်တၢ်ဖံးတၢ်မၤလၢအအၢသံလိာ်သံ, အဝဲပကွၢ်ကဒါက့ၤမုၢ်တြီၢ်ကီၢ်ရ့ၣ်န့ၣ်ဒီး ကဘီယူၤဟဲခးလီၤတၢ်ကိးမုၢ်နံၤဒဲးလီၤ. ဒီးပကွၢ်ကဒါက့ၤခိၣ်နၢ်ဒိၣ်ထီသ့ၣ်တဖၣ် လၢအဝဲသ့ၣ်ပၢတၢ်တကတီၢ်ခဲအံၤန့ၣ်ဒီး တၢ်လီၢ်တၢ်ကျဲသုးက့တၢ, သုးက့ခံ, သုးက့သၢ, အဝဲသုးက့ယဲၢ်, သုးက့ဃု, ဒုၣ်ဒါသုးမီၤစိရိၤမ့ၢ်ဟဲခးလီၤကဘီယူၤထဲလဲၣ်ထဲလဲၣ်သနာ်က့န့ၣ် လံာ်လဲၢ်လၢကထုးထီၣ်ထီဒါဝဲဒၣ်ဒုၣ်ဒါသုးမီၤစိရိၤန့ၣ်တအိၣ်ဘၣ်. အဃိန့ၣ် အဝဲသ့ၣ်အီၤဒုဒီး ဒ်ကွဲးထူဝ့တဲတ့ၢ်ဝဲအသိးလီၤ. NCA န့ၣ် တၢ်တမၤလီၤတံၢ်အီၤဒံးဘၣ်, လၢအိၣ်ဧါတအိၣ်ဧါန့ၣ်ဒီး တၢ်တမၤလီၤတံၢ်အီၤဒံးဘၣ်. အဃိန့ၣ်အီၤဒုဒီး သုကသ့ၣ်ညါန့ၣ်ပျီပျီဆှဲဆှဲဖိလီၤ. ဒီးအဝဲသ့ၣ်န့ၣ်ဒီး ကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် မ့ၢ်အိၣ်သနာ်က့န့ၣ် အဝဲသ့ၣ်ခီဖျိလၢတမ့ၢ်ဟံၣ်ဖိဃီဖိဘၣ် ခီဖျိလၢပှၤသ့ၣ်တဖၣ်မၤတၢ်ပၢၢ်ဆၢမၤအီၤလၢနီၢ်ကစၢ်ဒၣ်ဝဲအထၢၣ်ပူၤ, မၤဝဲဒၣ်နီၢ်ကစၢ်ဟံၣ်ဖိဃီဖိတၢ်ဒိၣ်ထီၣ်လဲၤထီၣ်အဂီၢ်အဃိန့ၣ် ကမျၢၢ်ထံဖိကီၢ်ဖိမ့ၢ်ဘၣ်နးဘၣ်ဖှီၣ်သနာ်က့န့ၣ် ပှၤဃ့ၢ်မှံဟးဖျိးမ့ၢ်အိၣ်ထဲလဲၣ်ထဲလဲၣ်သနာ်က့ အဝဲသ့ၣ်တလဲၤဟံးစုကွၢ်မဲာ်ဘၣ်, တတိစၢၤမၤစၢၤဘၣ်. အဃိန့ၣ် လီၤသးဘၣ်ဒိ အဝဲ မ့ၢ်ဝဲဒၣ် KNU အခိၣ်နၢ်လၢအတၢ်တီခိၣ်ရိၣ်မဲလၢတကတီၢ်ညါန့ၣ်လီၤ. အကတီၢ်ညါတမ့ၢ်ဘၣ်နီၤ လၢအပူၤကွံာ် လၢညါတစိၤစးထီၣ်လၢခံကထိ မူတူၢ်စ့ဖိအစိၤဒီးတုၤလၢခဲအံၤမ့ၢ်နီၤ အဝဲသ့ၣ်တၢ်ပၢတၢ်ဆှၢသ့ၣ်တဖၣ်န့ၣ် မ့ၢ်ဒၣ်တၢ်တမံၤဃီလီၤ. ဒီးပကွၢ်ကဒါက့ၤ အဝဲ KNU မဟါဂၤတနံၤ အဝဲသ့ၣ်ထုးထီၣ် statement ဘၣ်ဃးဒီးလၢမူတူၢ်စ့ဖိ Roger K ဆွ့မီ ဖဲလၢလါ September သီ 30 အဝဲသ့ၣ်လဲၤထံၣ်လိာ်သးဒုၣ်ဒါသုးမီၤစိရိၤအသုးရိၣ်မဲခိၣ်ကျၢၢ်မ့ၢ်အီၤလဲၣ် အဝဲသ့ၣ်န့ၣ်ဒီး ခီဖျိလၢကမျၢၢ်သ့ၣ်တဖၣ်တၢ်ပဲာ်အၢပဲာ်သီ ခီဖျိကမျၢၢ်သ့ၣ်တဖၣ်တၢ်တဲဖီခိၣ်န့ၣ် အဝဲသ့ၣ် ဒ်သိးဒီးကမျၢၢ်သ့ၣ်တဖၣ်သုတထံၣ်အၢထံၣ်သီအဝဲသ့ၣ်တဂ့ၤအဂီၢ် အဝဲသ့ၣ်ထုးထီၣ်စ့ၢ်ကီးဝဲဒၣ် statement န့ၣ်လီၤ. ဒီးပှၤသ့ၣ်တဖၣ်န့ၣ် အဝဲသ့ၣ်လဲၤထံၣ်လိာ်သးဒုၣ်ဒါသုးမီၤစိရိၤဒီး မ့တမ့ၢ်လၢ KNU ခိၣ်နၢ်သ့ၣ်တဖၣ်တၢ်ပျဲဘၣ်န့ၣ် အဝဲသ့ၣ်ကလဲၤဝဲဒ်န့ၣ်ဒီး တမ့ၢ်လၢတၢ်ညီဘၣ်. ဘၣ်မနုၤလဲၣ်ခိၣ်နၢ်သ့ၣ်တဖၣ်န့ၣ် အီၤဒုဒီး တမ့ၢ်စ့ၢ်ကီး ပှၤသ့ၣ်တဖၣ်လၢအမူးနီၢ် တမ့ၢ်စ့ၢ်ကီးပှၤသ့ၣ်တဖၣ်လၢအကျၢၤသံခိသံလၢၤဘၣ်. ဘၣ်မနုၤလဲၣ် စုတနီၤခီတနီၤကသံခဲမုၢ်ဆ့ၣ်ခဲမုၢ်ဟါ နတဲဘၣ်လဲၣ်နီၤ. အဃိန့ၣ် ပှၤဆှၢအဝဲသ့ၣ်မ့ၢ်တအိၣ်ဘၣ်န့ၣ်ဒီး အဝဲသ့ၣ်ကလဲၤဒံးအကစၢ်ကျိာ်တမ့ၢ်တၢ်ညီဘၣ်. ဒီးနကနၣ်ဝဲဒၣ်ဘၣ်ဃးဒီးလၢ ပဒိၣ်အဲၣ်နၤ သုကနၢ်ဟူဘၣ်လီၤ. အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ KIC တၢ်ကစီၣ်ပူၤ လၢ Radio Karen ပာ်ဖျါထီၣ်စ့ၢ်ကီးဝဲဒၣ်နီၤ ပှၤလၢအမၤသကိးတၢ်ဒုၣ်ဒါသုးမီၤစိရိၤန့ၣ်နီၤ အဝဲတၢ်ကဘၣ်မၤသံအီၤလီၤ. သုကထံၣ်သုကနၢ်ဟူဘၣ်နီၤ သုးက့လွံၢ် သဝီဖိတဂၤလၢမၤသကိးတၢ်ဒီးဒုၣ်ဒါသုးမီၤစိရိၤန့ၣ်နီၤ အဝဲသ့ၣ်လဲၤမၤသံစ့ၢ်ကီးဝဲဒၣ် တဲဝဲဒၣ်လၢအဝဲသ့ၣ်ဟ့ၣ်ဂံၢ်ဘါဝဲဒၣ်ဒုၣ်ဒါသုးမီၤစိရိၤ ဘၣ်မနုၤဃိလၢ မူတူၢ်စ့ဖိ Roger K ဆွ့မီအတၢ်လဲၤထံၣ်လိာ်သးဒုၣ်ဒါသုးမီၤစိရိၤ ဒီးအဝဲသ့ၣ်မၤသကိးဝဲဒၣ်ဒုၣ်ဒါသုးမီၤစိရိၤ ဒီးဒုၣ်ဒါသုးမီၤစိရိၤန့ၣ် ကီၢ်ပယီၤဒီဘ့ၣ်န့ၣ် ဘၣ်တၢ်ထီဒုၣ်ထီဒါ ဘၣ်တၢ်ဒုးအီၤ ဘၣ်မနုၤဃိလၢပှၤသၢဂၤန့ၣ်ဒီး လဲၤထံၣ်လိာ်သးဒီးဒုၣ်ဒါသုးမီၤစိရိၤဒီး ဘၣ်မနုၤဃိလၢတၢ်တမၤသံအီၤလဲၣ် ဘၣ်မနုၤဃိလၢတၢ်တဟံးန့ၢ်အဂ့ၢ်အဝီလဲၣ်န့ၣ်ဒီး သုကသ့ၣ်ညါန့ၢ်အီၤလီၤ. ခီဖျိလၢအလီၢ်ခံန့ၣ်ဒီး တၢ်ဂံၢ်တၢ်ဘါန့ၣ် အိၣ်ဒၣ်လီၤလၢအဝဲပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်ခိၣ်နၢ်လီၤ. အဃိန့ၣ် အဝဲအဒိၣ်ကတၢၢ်န့ၣ် မ့ၢ်ဒၣ်လီၤလၢကွဲၤထူဝ့လီၤ. အဝဲသ့ၣ်န့ၣ် ကွဲၤထူဝ့န့ၣ် အဲၣ်ဒိးလဲၤထံၣ်လိာ်သးမ့ၢ်အီၤလဲၣ်န့ၣ် ကသံလီၤ. ခီဖျိလၢကမျၢၢ်ထံဖိကီၢ်ဖိ ခီဖျိတကတီၢ်ညါန့ၣ် မ့ၢ်ဒၣ် social media, social media အတၢ်ဆၢကတီၢ်အဃိန့ၣ် အဝဲမ့ၢ်လဲၤန့ၣ် ကမျၢၢ်ထံဖိကီၢ်ဖိကပဲာ်အၢပဲာ်သီအဃိန့ၣ် ပျဲလီၤဝဲဒၣ် ခိၣ်နၢ်လၢအလီၤသငဲးပၠး ခိၣ်နၢ်လၢ စုတနီၤခီတနီၤ ခိၣ်နၢ်လၢတၢ်သူအီၤတသ့ဘၣ်သ့ၣ်တဖၣ် ဘၣ်ဆၣ်ဒီးအဝဲသ့ၣ်န့ၣ်ဒီး လၢအလီၢ်ခံန့ၣ်ဒီး အဝဲသ့ၣ်ဆီၣ်တခူထီၣ်ဝဲ ဒီးတၢ်စံးတၢ်ကတိၤလၢကဘၣ်လဲၤတဲဝဲသ့ၣ်တဖၣ်န့ၣ်ဒီး အဝဲပှၤအိၣ်လၢအလီၢ်ခံန့ၣ် မ့ၢ်ဒၣ်ပှၤသ့ၣ်တဖၣ်န့ၣ်လီၤ. အဃိန့ၣ် ပကွၢ်ကဒါက့ၤနီၤ မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်န့ၣ်ဒီး အဝဲသ့ၣ် ဒ်ပယီၤဖိတၢ်ကတိၤတဲဝဲအသိး ငါပြောသလိုလုပ် ငါလုပ်သလိုမလုပ်နဲ့နီၤ အဝဲသ့ၣ်တဲဝဲသနာ်က့န့ၣ်ဒီး တဲဒ်ကျိာ်လီၤ. တၢ်လၢအဝဲသ့ၣ်မၤန့ၣ်ဒီး မၤဒ်ကျိာ်လီၤ. တၢ်လၢအဝဲသ့ၣ်တဲဝဲဒီးမၤန့ၣ်ဒီး တမ့ၢ်တၢ်လၢ တမ့ၢ်တၢ်တမံၤဃီဘၣ်. အဃိန့ၣ်ဒီး ပှၤသ့ၣ်တဖၣ်န့ၣ်တဲဝဲဒၣ် ပှၤလၢမၤသကိးဒုၣ်ဒါပယီၤသုးမီၤစိရိၤန့ၣ် ကဘၣ်တၢ်မၤပျီမၤစဲ ကဘၣ်တၢ်မၤသံကွံာ်အီၤလီၤ. ဘၣ်ဆၣ်ဒီးနီၤ မူတူစ့ဖိ Roger K ဆွ့မီအတၢ်လဲၤထံၣ်လိာ်သးဒုၣ်ဒါသုးမီၤစိရိၤတဘျီညါ ဘၣ်မနုၤဃိလၢအဝဲသ့ၣ် တမၤသံမၤပျီမၤစဲဝဲလဲၣ်န့ၣ်ဒီး သုသ့ၣ်ညါနၤပျီပျီဆှဲဆှဲဖိလီၤ. မူတူစ့ဖိ Roger K ဆွ့မီ အဝဲသ့ၣ်န့ၣ် အမံၤမ့ၢ်တအိၣ်လၢ တၢ်ကရၢကရိပူၤသနာ်က့န့ၣ် အဝဲသ့ၣ်န့ၣ်ဒီး အတၢ်ဖံးတၢ်မၤန့ၣ်ဒီး မ့ၢ်ဒၣ်တၢ်တမံၤဃီလီၤ. အလီၢ်လၤန့ၣ် မ့ၢ်ဒၣ်တၢ်တမံၤဃီလီၤ. မ့ၢ်ဒၣ်ပှၤသ့ၣ်တဖၣ်လၢအဲၣ်ဝဲဒၣ်ဒုၣ်ဒါသုးမီၤစိရိၤ, မ့ၢ်ဒၣ်ပှၤသ့ၣ်တဖၣ်လၢတိစၢၤမၤစၢၤ ကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤအဂံၢ်အဘါ အကသံၣ်ဂံၢ်ဘါဖးဒိၣ်တဖျၢၣ် ဒီးအဝဲသ့ၣ်လဲၤထံၣ်လိာ်သးဒုၣ်ဒါသုးမီၤစိရိၤ ကၤထီၣ်ဝဲဒၣ်ပှၤကညီကူကၤန့ၣ် ကဲထီၣ်ဝဲဒၣ်တၢ်လီၤဃံၤလၢကလုာ်ဒူၣ်ဖီၣ်စုကဝဲၤလၢကီၢ်ပယီၤပူၤဒီတဘ့ၣ်. ဘၣ်မနုၤလဲၣ် ကလုာ်ဒူၣ်သ့ၣ်တဖၣ်န့ၣ်ဒီး ထီဒါက့ၤဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်တဲာ်တဲာ်ဖျုးဖျုး, ဒီးအဝဲသ့ၣ်တဖၣ်န့ၣ်အီၤဒုးဒီးလဲၤန့ၣ်ဒီးကဲထီၣ်ဝဲဒၣ် တၢ်ထံၣ်ကမၣ်ဝဲဒၣ်ပှၤကညီဖိလၢအဆၢထၢၣ်ပၢၢ်ဆၢဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်, ခီဖျိလၢပှၤသ့ၣ်တဖၣ်အတၢ်ဖံးတၢ်မၤအဃိန့ၣ် ဒီပုၢ်ဝဲၢ် ပှၤလၢအဆၢထၢၣ်တၢ်မ့ၢ်တၢ်တီသုဒုးတၢ်သ့ၣ်တဖၣ်န့ၣ် သုဒုးသနာ်က့န့ၣ် သုဒုးလၢာ်ဂီၤလီၤကျိချံ, သုဒုးလၢာ်ဂီၤလီၤသုသးသမူလီၤ. သုဒုးလၢာ်ဂီၤလီၤသုက့ၢ်သုဂီၤလီၤ. ဘၣ်မနုၤလဲၣ် ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တၢ်ဖံးတၢ်မၤဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ကဲဘူးကဲကးလိာ်သးလီၤ. အဝဲသ့ၣ်မ့ၢ်တဲဝဲလၢ NCA န့ၣ်ဒီးတအိၣ်သနာ်က့န့ၣ် အခိၣ်နၢ်ပူၤကဒဲကဒဲန့ၣ် အိၣ်တနီၤတအိၣ်ဘၣ်နီၤ, အဲၣ် NCA နီၤ တအဲၣ်ဘၣ်တနီၤ, အဝဲန့ၣ်ဒီး သုကသ့ၣ်ညါန့ၣ်ပျီပျီဆှဲဆှဲဖိလီၤ. တၢ်ရ့ဒိၣ်ကတၢၢ်န့ၣ်ဒီး လၢသုကဘၣ်မၤပျီမၤဆှဲဝဲဒၣ်ခိၣ်နၢ်လၢအမၤသကိးတၢ်ဒုၣ်ဒါသ့ၣ်တဖၣ်, ဒ်အဝဲပဒိၣ်အဲၣ်နၤတဲဝဲအသိးလီၤ. ပှၤလၢမၤသကိးတၢ်ဒုၣ်ဒါသ့ၣ်တဖၣ်န့ၣ် သုတမ့ၢ်တမၤပျီမၤဆှဲဘၣ်န့ၣ် တၢ်လၢသုဒုးအီၤသ့ၣ်တဖၣ်န့ၣ် ကမ့ၢ်ဒၣ်တၢ်ကလီကလီလီၤ. သုဒုးဒုၣ်ဒါသုးမီၤစိရိၤအသုးကလၢၤကလီၤထဲလဲၣ်ထဲလဲၣ်သနာ်က့န့ၣ် ခီဖျိလၢဒုးခိၣ်နၢ်ဒိၣ်ထီ အဝဲသ့ၣ်မၤသကိးတၢ်ဒုၣ်ဒါသုးမီၤစိရိၤန့ၣ်ဒီး သုဒုးလၢာ်ဂီၤလီၤတၢ်ဆၢကတီၢ်, လၢာ်ဂီၤလီၤကျိချံပှၤသၣ်, လၢာ်ဂီၤလီၤသးသမူ, လၢာ်ဂီၤလီၤနီၢ်ခိက့ၢ်ဂီၤသ့ၣ်တဖၣ်လီၤ. အဝဲန့ၣ်ကျဲအဂ့ၤကတၢၢ် လၢသုကဘၣ်မၤပျီမၤဆှဲကွံာ်အီၤ, ဒီးအဝဲခိၣ်နၢ်လၢအမၤသကိးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် မ့ၢ်တအိၣ်လၢ ပကညီတၢ်ပၢၢ်ဆၢပူၤဘၣ်န့ၣ်ဒီး အဝဲတၢ်ပၢၢ်ဆၢန့ၣ်လၢအဆိအချ့ပကန့ၢ်လီၤ. ခိၣ်နၢ်လၢမၤသကိးတၢ်ဒုၣ်ဒါသုးမီၤစိရိၤသ့ၣ်တဖၣ်မ့ၢ်အိၣ်န့ၣ်ဒီး အဝဲန့ၣ်ဒီး နဒုး ဖဲလဲၣ်ဖဲလဲၣ်သနာ်က့န့ၣ်ဒီး မ့ၢ်ဒၣ်တၢ်ကလီကလီလီၤ. အဃိန့ၣ် အဝဲ ဘၣ်ဃးဒီးလၢယၤတဂၤအံၤနီၢ်တဂၤတၢ်ထံၣ်တၢ်ပဲာ်ထံနီၤဖး ဘၣ်မနုၤဒ်ပဒိၣ်အဲၣ်နၤတဲဝဲအသိး, အဝဲသ့ၣ်တဲဝဲဒီးဘၣ်မနုၤတမၤထွဲဝဲဘၣ်လဲၣ်. ပှၤလၢမၤသကိးတၢ်ဒုၣ်ဒါန့ၣ် ကဘၣ်တၢ်မၤသံမၤပျီမၤဆှဲကွံာ်, ကမျၢၢ်ထံဖိကီၢ်ဖိန့ၣ်ဒီး မၤသကိးတၢ်ဒုၣ်ဒါဒီး အဝဲသ့ၣ်မၤသံဝဲဘူၣ် မၤသံဝဲစုတုၤလီၤခီၣ်တုၤလီၤ, တုၤဒၣ်လဲာ်လၢအဖိသ့ၣ်တဖၣ်န့ၣ်ဒီး ဖိနီၢ်ဆံးဒၣ်လဲာ်န့ၣ် ဘၣ်အိၣ်ဖိၣ်ဃဲထီၣ်က့ၤ ဘၣ်မနုၤဃိလၢပှၤသူၣ်ပှၢ်သးပှၢ်လီၤသငဲးပၠးသ့ၣ်တဖၣ် လဲၤမၤသကိးတၢ်ဒုၣ်ဒါဒီး တမၤသံဝဲဘၣ်လဲၣ်. အဝဲသ့ၣ်န့ၣ်ဒီး အဲၣ်ဒံးဝဲ, သူၣ်အိၣ်သးအိၣ်ဝဲ, တိစၢၤမၤစၢၤဝဲ, လီၤသးဘၣ်ဒိ, အဝဲအံၤ ခီဖျိလၢ ပှၤမၤသကိးတၢ်ဒုၣ်ဒါအိၣ်လၢ ပပှၤကညီအသိးအကျါအဃိန့ၣ်ဒီး အဝဲ ပတၢ်ပၢၢ်ဆၢတၢ်လဲၤကျဲတၢ် အယံၤထီၣ်ဝဲဒၣ်လၢတၢ်ဂ့ၢ်ဝဲအဃိလီၤ. အဃိန့ၣ် တၢ်လၢအဲၣ်ဒိးတဲပၠးဒုးသ့ၣ်ညါသု, ဒီးတၢ်လၢပအဲၣ်ဒိးပဲာ်ထံနီၤဖးမ့ၢ်ဒၣ်တၢ်ဝဲလီၤ. အဝဲတၢ်ခိၣ်ကျၢၢ်တၢ်ခိၣ်သ့ၣ်န့ၣ်မ့ၢ်ဒၣ်လၢသုးက့ယဲၢ်တၢ်ဒုးသ့ၣ်တဖၣ်လီၤ. အဝဲသုးက့ယဲၢ်လါစဲးပထ့ဘၢၣ်တလါတီၢ်ပူၤန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်ဘၣ်ကဲထီၣ်ဒီး ဒုၣ်ဒါသုးမီၤစိရိၤ BGF သ့ၣ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီး ဒုၣ်ဒါသုးမီၤစိရိၤတၢ်မၤတရီတပါ မၤဟးဂီၤဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်သ့ၣ်တဖၣ်န့ၣ်လီၤ. အဝဲတၢ်လၢပအဲၣ်ဒိးတဲပၠးသုသ့ၣ်တဖၣ်မ့ၢ်ဒၣ်တၢ်ဝဲလီၤ. သုကနၣ်မ့ၢ်ဝံၤဒီး သုကပဲာ်ထံနီၤဖးဒီး သုကနီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢၤ ဒ်သိးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီး KNU ခိၣ်နၢ်အဝဲသ့ၣ်တၢ်လဲၤကျဲ ဒီးအဝဲသ့ၣ်မ့ၢ်ထုးထီၣ် statement ထဲလဲၣ်ထဲလဲၣ်သနာ်က့န့ၣ်ဒီး တဘၣ်နာ်အဝဲသ့ၣ်တဂ့ၤ. အဝဲသ့ၣ်န့ၣ်ဒီး တဲတမံၤမၤတမံၤ ဒါလီၤချီၣ်ပူၤမံတပူၤ အဝဲသ့ၣ်တဖၣ်န့ၣ်ဒီး အတၢ်ဖံးတၢ်မၤဒီးအတၢ်စံးတၢ်ကတိၤန့ၣ်ဒီး လဲၤဂၤပူၤဂၤပူၤလီၤ. အဃိန့ၣ် အဝဲသ့ၣ်တဲဒ်ကျိၤမၤဒ်ကျိၤအဃိန့ၣ် အဒုးဒီး တၢ်ကညီတၢ်ပၢၢ်ဆၢခိၣ်နၢ်လၢအမၤသကိးဒုၣ်ဒါသ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤ တၢ်ဟူးတၢ်ဂဲၤတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. သုကနၣ်မ့ၢ်ဝံၤဒီးသုကကွဲးလီၤသု comment ဘၣ်ဃးဒီးလၢအဝဲတၢ်ကစီၣ်လၢပတဲပၠးသုသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့သူၣ်ဖှံသးညီမၤန့ၢ်ကဲပူၤဒုပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.